တနံၤညါန့ၣ် ယကတဲပျးသုလၢပကဘၣ် ဖုၣ်န့ၢ်ဝဲဒၣ်ကသံၣ် ကဲနီၤ, ကသံၣ်ထံတခါလၢတၢ်ကံးညာ်လိၤမး, တၢ်လၢတနံၤညါန့ၣ် ယသူဝဲဒၣ်လၢ sticker တခါအံၤ, အညီနုၢ်န့ၣ် ယသူလၢတၢ်အါဂၤမး, တနံၤညါဒ်ယကသူန့ၣ်လၢအညီတခါ, အညီတခါန့ၣ် အိၣ်ဝဲဒၣ်ယသူဝဲယစဲးတဖျၢၣ်အံၤ လၢကကိးဝဲဒၣ်တၢ်ကံးညာ်, ကိးဝဲဒၣ် sticker တခါဝံၤလီၤန့ၣ်, ယထုးထီၣ်ကန့ၢ်လံာ်မဲာ်ဖျၢၣ်လၢ လံာ်မဲာ်ဖျၢၣ်သ့ၣ်တဖၣ်လီၤ. ဘျီန့ၣ် ယဃၣ်က့ၤအခိၣ်, ဃၣ်ခိၣ်ခံအခိၣ်မး, အဝဲဒၣ်ဘၣ်မနုၤဃိ ပကဘၣ်သူဝဲဒၣ်ကိးဝဲဒၣ်လၢ screen န့ၣ် ပကဘၣ်သူဝဲဒၣ်လၢအလိၤအဃိန့ၣ်, ယဃၣ်ခိၣ်ခံအီၤ ဘျီန့ၣ် ပကဖုၣ်န့ၢ်ဝဲဒၣ် လံာ်မဲာ်ဖျၢၣ်တခါအံၤ ဒီးကသံၣ်ထံန့ၣ် ကလဲၤနုာ်လီၤဝဲဒၣ်လၢတၢ်ကံးညာ်တခါအလိၤ, ကဲခိၣ်ဖီၣ်မး ခိၣ်ဖီၣ်ဝါ, အဃိန့ၣ် ယကပျးန့ၢ်သုနီၤ, ခိးကွၢ်နီၤ. အဝဲ တံၤသကိးသ့ၣ်, အဝဲဒၣ်ဘၣ်မ့ၢ်ဝံၤလီၤန့ၣ် ပကဖီၣ်န့ၢ်တၢ်တခါလီၤ ပကကျးလီၤတၢ်တခါလိၤမး, ပကသူအီၤဒ်အဝဲ stencil အသိး အဝဲတၢ်တခါအံၤန့ၣ် ကိးဝဲဒၣ်လၢ screen printing အဝဲ frame မး, frame န့ၣ် အလီၤဂာ်ယဲဒီး အဝဲဒၣ် ပအိၣ်လၢဘဲကျိးလၢညါ ပှၤကိးလၢပစိၤ, တၢ်မ့ၢ်ဒီးတံၤတစဲးဖိ တံၤန့ၣ်ဒီးပစိၤဒၣ်န့ၣ်, အဝဲဆိမးနီၤ အကဲပက့လီၤ ပက့ခါ ကဲဒီး nylon ဆံးဆံးဖိန့ၣ်, ဆိကမိၣ်ကဲဒီး နခွဲးညါသ့ၣ်, ပှၤမၤအီၣ်စၢ်သ့ၣ်တၢ်ရဲၣ်န့ၣ်မး, ကဲဝဲဒၣ် screen printing frame ဘျီန့ၣ် ပကဖုၣ်န့ၢ်လၢ တၢ်တခါအလိၤကဲကဲအံၤ, တၢ်မ့ၢ်ဒီးပကဘၣ်ထုးထီၣ်ဒံးအိၣ်ကီး ယပျးန့ၢ်သုနီၤ. ကဲတံၤသကိး ခဲကဲဒီး ပကျးလီၤဝံၤလီၤလံနီၤ အဝဲ မ့ၢ်သုထံၣ်ဧါနီၤ တၢ်ဝါဝါရဲၣ်န့ၣ် အဝဲကသံၣ်ထံဟဲနုာ်န့ၢ်မး, အဃိန့ၣ် ခဲကဲန့ၣ် ယကဘၣ်ကျးထီၣ်ဝဲဒၣ် tape ဒ်သိးကသံၣ်ထံဟဲနုာ်လၢတၢ်ခါတန့ၢ်ဘၣ်န့ၣ်, မ့ၢ်ဟဲနုာ်န့ၣ် ကဟဲနုာ်ဝဲဒၣ်လံာ်မဲာ်ဖျၢၣ်လီၤ. ခိးကွၢ်, တၢ်ဘျုး. ကဲ ဒီပုၢ်ဝဲၢ်သ့ၣ်ဧၢ, ဝံၤလံနီၤ ခဲကဲ နဘၣ်သးသ့ၣ်ညါဘၣ်မနုၤဃိလၢအဘျုးလဲၣ်နီၤ, အဖျါဘျုးလံနီၤ, ဘၣ်မနုၤဃိလၢအဘျုးလဲၣ်န့ၣ် နကွၢ်လၢအချၢတဖၣ်အံၤန့ၣ် ယမၤလၢ tape တကပီၤနီၤ, ဒ်သိးကသံၣ်ထံနုာ်လီၤတန့ၢ်ဘၣ်န့ၣ် ကသံၣ်ထံမ့ၢ်နုာ်လီၤန့ၣ် ကနုာ်လီၤဝဲဒၣ် တၢ်သ့ၣ်တဖၣ်အံၤလီၤ, မ့ၢ်ထံၣ်ဧါတဲဘၣ် တၢ်ပူၤဟိရဲၣ်, ခီဖျိလၢအိၣ်ဒီးတၢ်ကျးဟးအဃိန့ၣ် ကသံၣ်ထံလဲၤနုာ်န့ၢ်ဘၣ်, ကသံၣ်ထံလဲၤနုာ်လီၤအပူၤဟိရဲၣ်လီၤ. အဝဲ ယဘၣ်သးတဲဘၣ်ဃးဒီး အဝဲနသုမ့ၢ်တ့နသုဆ့ကၤမး ဘၣ်မၤလၢ tape တခါအံၤ, tape တခါအံၤ မ့ၢ်နသုကွၢ်ဖျါတဖျါတဖၣ် အဖျါယဲဒီး အဘျ့မး, မ့မ့ၢ် tape အိၣ်တဒူၣ်ဒီး အဝဲတၢ်ခါကိးလၢ masking tape မး, မ့ၢ် tape အိၣ်တဒူၣ်ဒီး အကဲဒီးတၢ်ကံးညာ်အိၣ်တဒူၣ်မး, ဘျီန့ၣ် အဝဲတဂ့ၤဘၣ်မး ဘၣ်မနုၤဃိလဲၣ် တဂ့ၤဘၣ်န့ၣ် အဝဲသ့ၣ် ကဲဒီးကသံၣ်ထံမ့ၢ်နုာ်လီၤသ့ၣ် အဝဲသ့ၣ်ဖျိးထီၣ်ညီမး တကျၢၤဘၣ်. ဘျီနမ့ၢ်မၤ plastic စ့ၢ်ကီး, plastic န့ၣ် အဝဲတၢ်ဂ့ၢ်ကီအိၣ်တမံၤ ဘၣ်မနုၤဃိလဲၣ်, နထုးထီၣ်အံၤ ကလိလိာ်ကန့ၢ်န့ၣ် အဝဲတၢ်ခါသ့ၣ်လၢကဟးဂီၤမး, အဃိန့ၣ် tape တခါလၢအဂ့ၤကတၢၢ်, နထုးထီၣ်ညီ ဘျီန့ၣ် အဘျ့, ဘၣ်မနုၤဃိလဲၣ် ကသံၣ်ထံ, နမ့ၢ်မၤလီၤကသံၣ်ထံန့ၣ် အဝဲလဲၤဘျ့မး. အဝဲခဲခဲဒီး ယကလဲၤတ့ထီၣ်ပာ်စၢၤယတၢ်လီၢ်လီၤနီၤ, လၢယကတ့တၢ်ကံးညာ်န့ၣ်. ကဲ ဒီပုၢ်ဝဲၢ်ဧၢ, ခဲခဲ ဒီပုၢ်ဝဲၢ်သ့ၣ်ဧၢ ခဲခဲန့ၣ် ယဖုန့ၢ်လၢအဝဲဒၣ် ယတၢ်လီၢ်လံမးနီၤ, ယဖုန့ၢ်လၢ ဖဲမုၢ်ကန့ၣ် ယဘၣ်သးတဲပျးန့ၢ်သုလၢယဃၣ်အခိၣ်န့ၣ် ဘၣ်မနုၤအဃိလဲၣ်, အဝဲဒၣ်ကသံၣ်ထံကနုာ်လၢတပၤအဃိန့ၣ် အဝဲကလဲၤဒၣ် လီၤဂာ်လၢလံာ်မဲာ်ဖျၢၣ်မးနီၤ, မ့ၢ်နကွၢ်တကွၢ်တဘၣ်ဘၣ်. ဒီးအဝဲဒၣ်အံၤန့ၣ် ကဲဝဲဒၣ် လံာ်မဲာ်ဖျၢၣ်ကနုာ် ဒီးယဖုန့ၢ်လၢအဝဲဒၣ်ယစဲးလၢအလိၤလံ, နကလိၣ်ဘၣ်ဝဲစဲးယဲမး, လၢအဝဲသ့ၣ်ကမၤလီၤဝဲတၢ်ကံးညာ် ဘျီတၢ်ကံးညာ်န့ၣ် ကဟဲထီၣ်ဝဲဖဲ အဝဲမ့ၢ် ဘျီန့ၣ် တၢ်လၢ screen print န့ၣ် လိၣ်ဘၣ်ဝဲဒၣ် အဝဲသ့ၣ်ကိးလၢ squeegee, squeegee န့ၣ် ဘၣ်မနုၤအဃိ လိၣ်ဘၣ် squeegee လဲၣ်န့ၣ် နကဘၣ် ခီမ့ၢ်န့ၣ် ပှၤမၤလီၤကသံၣ်မး, ကသံၣ်မ့ၢ်အိၣ်ဒီးပှၤမၤလီၤဘျီန့ၣ် လိၣ်ဘၣ်လၢကသံၣ်ထံ, ကသံၣ်ထံဘျီန့ၣ် တၢ်ကံးညာ်လီၤဒီးဝံၤလီၤ, နဖုန့ၢ်လၢ ဆ့ကၤ မ့တမ့ၢ်တၢ်တခါခါမး, တၢ်ကံးညာ်န့ၣ်ကနုာ်လီၤဖဲ ကပာ်လီၤဖဲ, ဘျီန့ၣ်ကသံၣ်ထံန့ၣ်ကအိၣ်လၢဖီခိၣ်, ခိးကွၢ်ဒီးနီၤ တဝံၤဒံးဘၣ်. ကဲ ယဖုန့ၢ်ယကသံၣ်ဝံၤလံနီၤ, ဘျီန့ၣ် အဝဲယကဆါဝဲလၢအဝဲဒၣ်တၢ်ကံးညာ်တခါအလိၤ, တၢ်ကံးတခါအလိၤ, အဝဲ တချုးလၢနမၤအီၤန့ၣ် အါတက့ၢ်န့ၣ် နဘၣ်ဆါဝဲအီၤမး မ့ၢ်ကသံၣ်လီၤလီၤဂာ်ဂ့ၤဧါတဂ့ၤဧါ, အဃိန့ၣ် ယကဆါဝဲနီၤ, ခိးကွၢ် အဃိန့ၣ် နကဘၣ်မၤဒ်လဲၣ်န့ၣ် နကဘၣ် နဘၣ်ထုးထီၣ်ဝဲတၢ် အကသံၣ်ခဲကဲဘူးဘူးလီၤ, တချုးနမၤဒံးဘၣ်န့ၣ် နကဘၣ်မၤယဲ, ဘၣ်မၤထီၣ်ဝဲဒၣ် ဘၣ်မၤထီၣ်ဝဲဒၣ်လၢအလိၤယဲၢ်, ဝံၤမး, မၤလီၤ, ပမၤလီၤလၢအလိၤနီၤ, မၤလီၤလၢအလိၤလီၤ နဘၣ်ဆီမ့ၢ်ဆူၣ်က့ၤဖိ, ဆီဆူၣ်ဆူၣ်ဘျီဒုန့ၣ် နဘၣ်မၤလီၤအံၤလီၤ. နဘၣ်မၤလီၤယဲၢ်မး, ကွၢ်ဒီးကသံၣ်လီၤဖးန့ၣ် တၢ်မၤန့ၣ် မ့ၢ်ကွၢ်လံန့ၣ် ကသံၣ်လီၤအါဘၣ်မနုၤအဃိလဲၣ်န့ၣ်, ဖဲမုၢ်ကီၢ်န့ၣ် ယဂီၤတၢ်ကမၣ်တစဲးဖိ တၢ်မၤဒီးအဝဲ, တၢ်လီၤ pre order ဝဲ pre order ကလီနီၤ. ယတ့ဝံၤလံနီၤ, ကဲထီၣ်ဖျါဂ့ၤဒီး, အဝဲလၢခိၣ်ဖၢၣ်အလိၤမး,